ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢကိးဒံကိးဒဲးနီၤ. ဒီပုၢ်ဒီဝဲၢ် ယပှၤကလုာ်ကညီဖိနီၤ, ခိၣ်နၢ်သိၣ်ဒူဒိၣ်ဒိၣ်ဆံးဆံးခဲလၢာ်နီၤ, အိၣ်ဆူၣ်အိၣ်ချ့နီၤ. ပှၤဒီပုၢ်ဒီဝဲၢ်လၢယအိၣ်ဒီး ဖးဖီမုၢ်တကွီၢ်မုၢ်လံနီၤ. တၢ်ဖံးတၢ်မၤတထီၣ်ဒံးဘၣ်ဒ်အံၤ မံကဘၢဘၢလီၤနီၤ, မ့ၢ်ဘၣ်လဲၤဖံးလဲၤမၤတၢ်ဒီးမံဆိလံနီၤ. ခဲခဲခီဖျိလၢတၢ်ဖံးတၢ်မၤတအိၣ်ဘၣ်အဃိန့ၣ်ဒီး မုၢ်နၤယီၤနာ်က့ မံတန့ၢ်ဒံးဒီး ပကတဲသကိးတၢ်ကစီၣ်တစဲးတမှဲၤယါနီၤ. အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤဒုး သီ 10 တလါ 2026 မးနီၤ. အီစူလါစးကိးဂၤဒဲး ဖျၢၣ်ဖိစီၤဖိနီၤ, အိၣ်ဆူၣ်အိၣ်ချ့နီၤ, အဲၣ်ကွံာ်လိာ်သးအဃိဃီကိးဂၤဒဲးစဲနီၤ, ဒီပုၢ်ဒီဝဲၢ်သ့ၣ်တဖၣ်အိၣ်ဆူၣ်အိၣ်ချ့နီၤ, အဲၣ်လီၤကွံလိာ်သးနီၤ, အိၣ်ဖှိၣ်ဖိခဲလၢာ်နီၤ. ယမုၢ်ဂၤမုၢ်ဒံဟဲကွၢ်တၢ်လံနီၤ. ကဲကဲ ဒီပုၢ်ဒီဝဲၢ်သ့ၣ်တဖၣ်အါဒံအါဂၤ ပဆၢဆိဝဲသးနီၤ, ပဆၢမုၢ်လၢ်လၢပပှၤကလုာ်ကညီဖိသ့ၣ်တဖၣ်ကအိၣ်ဃူအိၣ်ဖိးနီၤ, ကအဲၣ်လိာ်ကွံလိာ်သးနီၤ, ကဖီၣ်လိာ်သစုနီၤ, လဲၤသကိးဆူဆူ, သူၣ်ထီၣ်သကိးကီၢ်သူလ့ၤနီၤ, မၤန့ၢ်က့ၤတၢ်သဘျ့ချ့ချ့နီၤ, ပဆၢမုၢ်လၢ်ဒ်န့ၣ်နီၤ. ခဲဒုးတၢ်ကစီၣ်ဒုး သုကနၢ်ဟူ ဟဲထီၣ်အါထီၣ်နီၤ, တကတၢၢ်နီတဘျီဒံးဘၣ်နီၤ. စးထီၣ်ဖဲပဖုကီၢ်ခိၣ် ပကကိးလၢဖုကီၢ်ခိၣ်လံမး, တမ့ၢ်ဖုသုးခိၣ်ကျၢၢ်လၢၤဘၣ်နီၤ, ဖုကီၢ်ခိၣ် အဝဲဒၣ် president ကီၢ်သူလ့ၤမး, ပဖုကီၢ်ခိၣ်ဝဲဒၣ် ကီၢ်သူလ့ၤကီၢ်ခိၣ်မးနီၤ, အဝဲသုးခိၣ်ကျၢၢ်နၢၤဒါ ပကိးညီနုၢ်ဒ်န့ၣ်ဝဲ အလဲၤဒံးဘၣ်ကဲဒ်လီၤမးနီၤ, ကဲဖုကီၢ်ခိၣ်ယံၤ ကဲသုးခိၣ်ကျၢၢ်ယံၤခဲလၢာ်လီၤမးနီၤ. အဃိန့ၣ် အဝဲဒုးအိၣ်ထီၣ် ကီၢ်သူလ့ၤ ဘိးဘၣ်ရၤလီၤတၢ်သဘျ့နီၤ, အဝဲဒုး တနီၤနီၤဒုးခဲခဲဒုး လၢတနၢ်ပၢၢ်ဘၣ်သ့ၣ်တဖၣ်ဒီး နၢ်ပၢၢ်အါထီၣ်အံၤတနီၤလံနီၤ, တနီၤလၢတနၢ်ပၢၢ်ဘၣ်အိၣ်ဒံးနီၤ. မ့မ့ၢ်ပှၤလၢလီၢ်ကီထံသဘျ့ကီၢ်သဘျ့နီၤ, လီၢ်ကီကီၢ်သူလ့ၤသ့ၣ်တဖၣ်ဒုးဒီး ကသးခုဝဲနီၤ, လၢသူၣ်လၢသးလီၤနီၤ. တနီၤနီၤခိးကွၢ်လၢ်ဝဲဒၣ်တၢ်သဘျ့ဝဲလၢကဖျါထီၣ်ဒ်န့ၣ် ခီၣ်ခါဖိတသွါဒ်န့ၣ် တအိၣ်နီတဘျီပူၤကွံာ်မးနီၤ. ခဲခဲထံၣ်ဘၣ်န့ၣ် တနီၤသူၣ်ခုသးခုဒိၣ်မး လၢဃုာ်ဝဲသူၣ်က့သးပှၢ်လၢမၤတ့ၢ်တၢ်ပၢၢ်ဆၢလၢ ဖုကၠိလံၤကၠိလၢညါ ပဖုကၠိပဖံကၠိခါန့ၣ်မးနီၤ, ခဲနၢ်ဟူဝဲလၢ ပဖုသုးခိၣ်ကျၢၢ်နၢၤဒါ အဝဲ မ့ၢ်တဲတကဲကီၢ်သူလ့ၤကီၢ်ခိၣ်လံမးနီၤ, ယကိာ်ပူၤန့ၣ် ညီနုၢ်လၢသုးခိၣ်ကျၢၢ်ဒံးလီၤ. အဃိန့ၣ်ဒီးအဝဲ မၤမူထီၣ်ဂဲၤထီၣ်က့ၤတၢ်သဘျ့ ကီၢ်သူလ့ၤဝဲပှၤအါဂၤသးခုလီၤနီၤ. မ့မ့ၢ်ပှၤလၢ အသးတခုဘၣ်အိၣ်စ့ၢ်ကီးတနီၤ, တမ့ၢ်အါထဲန့ၣ်ဘၣ် ယဆိကမိၣ်နီၤ, တၢ်တကျါနီၤဒုး အဲၣ်ဒိးလဲၤကဲပယီၤကုၢ်, အဲၣ်ဒိးလဲၤမၤသကိးဒုၣ်ဒါပယီၤနီၤ, အဲၣ်ဒိးအိၣ်လၢပယီၤတၢ်ပၢဖီလာ်တကျါနီၤဒုးဒီး အသးတခုဘၣ်နီၤ, အိၣ်ဒၣ်လၢကလူၤဖျဲးတၢ် ကလူၤတဲဟးဂီၤတၢ်, တဆီၣ်ထွဲဘၣ်န့ၣ်လီၤ, အိၣ်ဝဲန့ၣ်လီၤမးနီၤ. မ့မ့ၢ်ပှၤလၢအသးဆး ပှၤလၢလီၢ်ကီထံသဘျ့ကီၢ်သဘျ့ လီၢ်ကီကီၢ်သူလ့ၤဒုး ကဟ့ၣ်ဂံၢ်ဘါဝဲလီၤနီၤ. တနီၤနီၤဒုး အဲၣ်ဒိးဟ့ၣ်ဂံၢ်ဘါဝဲ ဖျိဖျိဖျါဖျါ အဲၣ်ဒိးဆီၣ်ထွဲဘၣ်ဆၣ်သနာ်က့ ဒူဒူဒုးမၤတဘူၣ်ဒံးဘၣ် အိၣ်လၢတၢ်ခူသူၣ်ခူလ့ၤပူၤဒုး ဟ့ၣ်ဂံၢ်ဘါဝဲတၢ်စံးတၢ်ကတိၤအိၣ်နီၤ. ပသ့ၣ်ညါတနီၤနီၤန့ၣ် ပာ်ဖျါထီၣ်တၢ်ထံၣ်လၢ တၢ်ခူသူၣ်ပူၤအိၣ်ဒီဒူၣ်လီၤနီၤ. ဖုသုးခိၣ်ကျၢၢ်အတၢ်လဲၤကျဲနီၤ သုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲဒၣ်ကီၢ်သူလ့ၤမၤမူထီၣ်ဂဲၤထီၣ်ဝဲနီၤ. ဒီးဘိးဘၣ်ရၤတၢ်သဘျ့ဝဲမ့ၢ်တၢ်လၢအဂ့ၤလီၤ တဲဝဲနီၤ. အဃိန့ၣ် တနီၤနီၤဒုးသူၣ်ခုသးခုထံဖိကီၢ်ဖိကမျၢၢ်အါတက့ၢ်လၢ သးခုခူသူၣ်မးနီၤ. အိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ကသးခုဒူဒူတဲာ်တဲာ်ဒုး တနီၤဒုးပျံၤတၢ်အိၣ်ဒံးမးနီၤ. ပျံၤဘၣ်ပှၤလၢပကတဲလဲၣ် လၢကလဲၤမၤသကိးဒုၣ်ဒါပယီၤသ့ၣ်တဖၣ်န့ၣ်မးနီၤ. အဃိသတးဒီး မုၢ်လၢ်ဝဲဒၣ်အဲၣ်ဒိးဆၢထံၣ်တၢ်သဘျ့သ့ၣ်တဖၣ်ဒီး သူၣ်ခုသးခုဝဲဒီဒူၣ်နီၤ. အဃိန့ၣ်သးဆံးလီၤဒိၣ်ဘၣ်နီၤ. အဝဲန့ၣ် ဖုသုးခိၣ်ကျၢၢ်နၢၤဒါ အိးထီၣ်န့ၢ်ဝဲဒၣ်ကျဲခီၣ်ခါဖိတသွါလံနီၤ. အိၣ်ဂ့ၤလၢပဘၣ်ဆီၣ်ထွဲသကိးဃူဃူဖိးဖိးလီၤနီၤ. မ့ၢ်ဆီၣ်ထွဲသကိးဃူဃူဖိးဖိးန့ၣ် တၢ်သဘျ့န့ၣ် တယံာ်ဘၣ်န့ၣ် ဘၣ်တၢ်ပာ်ပနီၣ်န့ၢ်ပှၤလီၤတံၢ်လီၤဆဲးလီၤနီၤ ကီၢ်သူလ့ၤဝဲန့ၣ်နီၤ. အဃိန့ၣ်ခဲခဲဒုး အိၣ်လၢတၢ်ပဲာ်ထံနီၤဖးအဖီခိၣ်လီၤနီၤ. တၢ်ကစီၣ်လၢယိၤဒုး လီၤဝဲဒၣ်ကလုာ်ကလုာ်စ့ၢ်ကီးလီၤနီၤ. နာ်က့တနီၤဒီးထံၣ်ဃုာ် တနီၤဒီး တထံၣ်ဃုာ်ဒံးဘၣ် တနီၤဒီး ကခိးကွၢ်လၢ်ဝဲ မ့ၢ်အပတီၢ်ကလဲၤတုၤဖဲလဲၣ်အိၣ်ဒံးနီၤ တနီၤ ဒ်န့ၣ်မးနီၤ. အဝဲန့ၣ်သုကထံၣ်ဘၣ် ဘၣ်မနုၤအဃိလဲၣ် ခဲခဲန့ၣ် သုသ့ၣ်ညါအသိးမ့ၢ်ဧါနီၤ, ဒီးတၢ်လၢကီၢ်ပယီၤပဒိၣ်ကိးလီၤသးလၢ မင်းအောင်လှိုင် န့ၣ် အတမ့ၢ်လၢ ပယီၤပဒိၣ်သ့ၣ်တဖၣ်န့ၣ် တမ့ၢ်လၢအဝဲတယံာ်ဝံၤပဒိၣ်လီၤတံၢ်လီၤဆဲးဒံးဘၣ်နီၤ. အဝဲသ့ၣ်မၤန့ၢ်တၢ်သဘျ့လၢ 1947 ဆၢကတီၢ်ဘၣ်ဆၣ်န့ၣ် အပဒိၣ်န့ၣ်လၢ ပှၤကသ့မးပျုၢ်န့ၣ် ဟီၣ်ခိၣ်ဒီဖျၢၣ်ကပာ်ပနီၣ်န့ၣ်လၢ အဝဲသ့ၣ်မ့ၢ်ဒၣ် ကီၢ်ပယီၤတဘ့ၣ်လၢပဒိၣ်လီၤတံၢ်လီၤဆဲးဒ်သိးလၢ ထံဂၤကီၢ်ဂၤလံန့ၣ် အတအိၣ်ဒံးဘၣ်. အဃိန့ၣ်ဒီး မင်းအောင်လှိုင် န့ၣ် အဲၣ်ဒိးထီၣ်ဝဲဒၣ်ကီၢ်ပယီၤတဘ့ၣ်န့ၣ် ကီၢ်ခိၣ်လၢပှၤကပာ်ပနီၣ်အဃိန့ၣ်ဒီး ဂုာ်ဆွံမဲဒၣ်နီၤ, မၢထံဖိကီၢ်ဖိကမျၢၢ်တၢ်အ့ၣ်သးလၢ ကလုာ်ဒူၣ်အိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ဆွံဝဲသ့ၣ်မဲမ့ၢ်အါန့ၣ်နီၤ. အဃိသတးဒီး ကလုာ်ဒူၣ်တနီၤနီၤဒုဒီး ဆွံဝဲအိၣ် တနီၤနီၤဒု တအဲၣ်ဒိးဆွံဝဲနာ်က့ ခီဖျိသးလၢမၤတသ့တဘၣ် ဘၣ်ပျံၤဘၣ်ဖုးဘၣ်အဝဲသ့ၣ်ဒီးနီၤ ဆွံန့ၢ်ဆူၣ်အိၣ် ခဲအံၤန့ၣ် တနံၤညါသီ 10 မ့ၢ်ဧါ ခဲမုၢ်ဆ့ၣ်န့ၣ် အဝဲဒၣ် 11 သီအဃိန့ၣ်လၢ ပပှၤကညီတၢ်လီၢ် ကညီကီၢ်လၢမ့ၢ်ဝဲဒၣ် သုးက့နွံတၢ်လီၢ်တတီၤန့ၣ်ဟီဒ်န့ၣ် 11 သီန့ၣ် လၢအဝဲ ပကတဲလဲၣ်ဖဲ လူပျဲတၢ်ပၢန့ၣ်မ့ၢ် လူပျဲတၢ်ပၢန့ၣ်န့ၣ် မ့ၢ်အီၤလဲၣ်ကစးထီၣ်မၤတၢ်ဃုထၢမဲလီၤ. အဃိသတးဒီး ဖဲပူၤကွံာ်မဟါတသီခံသီယတဲလီၤလၢဒုၣ်ဒါပယီၤဟဲထီၣ်ဒီဒူၣ်ဒီထၢ ဟဲဟံးန့ၢ်တၢ်ဘံၣ်တၢ်ဘၢ လၢ အဝဲဒၣ် ကမၤဝဲဒၣ်တၢ်ဃုထၢမဲ ပှၤကဘၣ်ယွ့မဲလၢမ့ၢ်အီၤလဲၣ်အဂီၢ်န့ၣ်မ့ၢ်နီၤ. အဃိန့ၣ် သဝီလၢ လူပျဲတၢ်ပၢသ့ၣ်တဖၣ်ဒီး ထံဖိကီၢ်ဖိကမျၢၢ်တနီၤဒီး ထံၣ်ဒုၣ်ဒါပယီၤဒီး ဟဲထီၣ်အါလၢနတနီၤပျံၤတၢ်ဖုးတၢ်ဒီးစံၣ်အိၣ်စ့ၢ်ကီးနီၤ. သဝီကၠီသီ ပှၤဒိပၠးန့ၣ် လူပျဲသဝီဖျၢၣ်န့ၣ်အပူၤန့ၣ် ပှၤသဝီဖိတအိၣ်လၢနီတဂၤလၢၤဒီး ပှၤစံၣ်ဘျီကၠီပှၤပျံၤဒုၣ်ဒါပယီၤ ဒီးတနီၤနီၤတအဲၣ်ဒိးဆွံမဲစ့ၢ်ကီးဘၣ်နီၤ. ဘၣ်ဆၣ်တနီၤနီၤလၢတသ့တဘၣ်ဝဲဒုဒီး ကဘၣ်ဆွံဝဲန့ၣ် ခီပညီမ့ၢ်တဆွံဒီးအိၣ်တသ့ဘၣ်အဃိန့ၣ် ဘၣ်ဆွံမဲ ကၠီသီဆီၣ်ထွဲမ့ၢ်အီၤလဲၣ်န့ၣ်မ့ၢ်နီၤ. အဃိန့ၣ် တၢ်ဃုထၢမဲအိၣ်အဃိန့ၣ်ဒီး ကဘၣ်ယွ့န့ၢ်မဲမဲအိၣ်. အဃိန့ၣ် ဒုၣ်ဒါပယီၤန့ၣ်ဟဲထီၣ်န့ၣ် ဒ်သိးဃုသ့ၣ်ညါအါထီၣ်န့ၣ် ဟဲဟံးန့ၢ်တၢ်ဘံၣ်တၢ်ဘၢ ဘၣ်မနုၤအဃိလဲၣ် ဘၣ်ယိၣ်ဝဲဒၣ်လၢပှၤဖီၣ်တၢ်စုကဝဲၤအဂၤ ဒ်သိးလၢဒီပုၢ်ဝဲၢ် PDF ဖိသ့ၣ်တဖၣ်န့ၣ် ကလဲၤမၤစိာ်တၢ် ဒ်သိးအသုတၢ်ဃုထၢမဲသုတကဲထီၣ်တဂ့ၤန့ၣ်နီၤ. အဝဲဒၣ် ဆီလီၤအါထီၣ်တၢ်ဘံၣ်တၢ်ဘၢ ဆှၢအါထီၣ်ပှၤသုးမုၢ်သံၣ်ဘိဒ်န့ၣ်လီၤ. အဃိန့ၣ်လၢ KNA သုးခိၣ်ဆံၣ်သူးတပၤနာ်က့ ပဲတစံး ဆီတလဲသးလၢ KNA ဘၣ်ဆၣ်သနာ်က့တခးပယီၤဘၣ်, တဒုးပယီၤဘၣ်, အိၣ်ဒီးအိးထီၣ်န့ၢ်ပယီၤကျဲ ပယီၤဟဲထီၣ်, ကၠီယတဲသုလၢပူၤကွံာ်န့ၣ်နီၤ မဟါခံသီသၢသီန့ၣ် KNA တနီၤန့ၣ် ဒီးပာ်ဖှိၣ်သးဒီး KNLA အိၣ်ကခးပယီၤ, ပယီၤဟဲထီၣ်အါလီၤဒီး အဝဲသ့ၣ်ကွၢ် တယၤတၢ်ခိၣ်နၢ်မဲတဘၣ်လီၤနီၤ နာ်က့န့ၣ် KNA နာ်က့န့ၣ် အလၢအဲၣ်လီၢ်ကီၢ်ထံသဘျ့ကီၢ်သဘျ့ ကီၢ်သူလ့ၤအိၣ်စ့ၢ်ကီးလီၤ. ဒီးကခးဝဲန့ၣ် သုးခိၣ်ဆံၣ်သူးတအဲၣ်ဘၣ် သုကခးမၤမတၤလဲၣ်မ့ၢ်နီၤ, သုကျိချံအိၣ်ဖးအါယၤ သုကခးပယီၤန့ၣ် အဃိန့ၣ်ဒီး အဖိလံၤခးတဘူၣ်လၢၤဘၣ်န့ၣ်မ့ၢ်, နီၢ်ကီၢ်န့ၣ် အဝဲအီၤဒုးကျဲးအသးဒီး ဒုၣ်ဒါပယီၤန့ၣ် ဝံၤလံ တၢ်ဆိကမိၣ်န့ၣ် မ့မ့ၢ်ဒ်အံၤမ့ၢ်နီၤ ပယီၤန့ၣ်ဟဲထီၣ်ဒီဒူၣ်လီၤ အဝဲသ့ၣ်တခးဘၣ်. အဃိခဲမုၢ်ဆ့ၣ်န့ၣ် ပယီၤကမၤတၢ်ဃုထၢမဲလၢ လူပျဲတၢ်ပၢ လၢကယံာ်ပယံာ်န့ၣ် ပှၤကညီတၢ်လီၢ်လၢ သုးက့နွံဟီၣ်ကဝီၤတကပၤ မ့ၢ်ဘျီဒ်န့ၣ် လၢသုးက့လွံၢ်နာ်က့ဒ်န့ၣ်လီၤ 18 သီခဲကနံၣ်န့ၣ် လၢဒဝဲၤတပၤနာ်က့န့ၣ် မ့ၢ်အီၤလဲၣ် ကစၢ်နာ်က့ ကဟဲထီၣ်နီၢ်ဆိနၢ်ဟူသဲ ကဟဲမၤတၢ်ဃုထၢမဲစ့ၢ်ကီးလီၤ. ကမျၢၢ်ကဘၣ်ယွ့အီၤမဲစ့ၢ်ကီးလီၤ. မ့ၢ်အဝဲအဲၣ်ဒိးကဲကီၢ်ခိၣ်ဒံးဧါ. အဃိန့ၣ် မ့ၢ်အီၤလဲၣ်န့ၣ် မ့ၢ်ကဲထီၣ်ကီၢ်ခိၣ်သပှၢ်ကတၢၢ်န့ၣ် အဒိနီၤ ကီၢ်ပယီၤတဘ့ၣ်မ့ၢ် အဒိန့ၣ်လီၤနီၤ. ပကွၢ်တၢ်ဃုထၢမဲတဝံၤဒီး တၢ်ဃုထၢမဲကဘၣ်မ့ၢ်သၢဘျီမ့ၢ် တၢ်န့ၣ်ကဝံၤတဘျီလီၤ. ခံဘျီမးတဝံၤဒံးဘၣ် ခဲခံဘျီန့ၣ် ခဲမုၢ်ဆ့ၣ်မးန့ၣ် ကစးထီၣ်လၢ လူပျဲတၢ်ပၢလၢကယံာ်ပယံာ်န့ၣ် လၢသုးက့နွံတပၤန့ၣ်လီၤ. မ့ၢ်အီၤလဲၣ်ကဘၣ်ယွ့မဲသၢဘျီညါ. အဃိန့ၣ် ပှၤကယွ့အမဲသၢဘျီန့ၣ် အမဲပိန့ၣ် ကန့ၢ်ထဲလဲၣ်ပတသ့ၣ်ညါ မ့မ့ၢ်လၢကပၢ်ကီၢ်ဒီး မ့ၢ်အီၤလဲၣ်မဲပိဒီး ပှၤယီၢ်တကျၢၢ်တၢ်လၢာ်လံနီၤ. အဃိန့ၣ် အိၣ်ဒၣ်လၢအထံကီၢ်ပူၤလီၤ ကယွ့ဝဲပိစါဒ်လဲၣ်ပကွၢ်. အဒိန့ၣ်မ့ၢ်အီၤလဲၣ်န့ၣ် အဝဲမ့ၢ်န့ၢ်ဘၣ်ဖုး အဝဲဒၣ်ကီၢ်ခိၣ် လၢကီၢ်ပယီၤတဘ့ၣ်ပူၤန့ၣ် တၢ်ယံာ်တၢ်ကလုာ်ဒူၣ်ဒ်သိး ပှၤလၢဖီၣ်တၢ်စုကဝဲၤသ့ၣ်တဖၣ်န့ၣ် ကဘၣ်ကနၣ်က့ၤအကလုၢ်ခဲလၢာ်လီၤ. နမ့ၢ်ထီဒါနာ်က့န့ၣ် ဝဲန့ၣ်ပှၤတထံၣ်က့ၤနၤနီတစဲးလၢၤဘၣ်နီၤ. အဝဲန့ၣ် ကဲလိၤလိၤလၢနမ့ၢ်ပှၤတဂၤလၢနပူထီၣ်ပဒိၣ်တဖုလီၤ. အဝဲန့ၣ် လီၤတံၢ်လီၤဆဲးတဖုန့ၣ် အဃိန့ၣ်ဒီး အခဲခဲန့ၣ် ခီဖျိသးလၢဖု သုးခိၣ်ကျၢၢ်နဒါ ထုးဖးက့ၤသးဒီး ပယီၤကီၢ်တဘ့ၣ်အပူၤလံ, သူၣ်ထီၣ်ကီၢ်သူလ့ၤလီၤလီၤဆီဆီလံအဃိန့ၣ်, အဒိမ့ၢ်အီၤလဲၣ်ဒုး ကကဲထီၣ်ဘၣ် အဝဲဒၣ်ပယီၤပဒိၣ်လၢတယံာ်ဝံၤဧါ တကဲထီၣ်ပတဲတဘၣ်ဘၣ်. အဒိမ့ၢ်ကဲထီၣ်ဘၣ်ဖုးသနာ်က့န့ၣ် လၢကအိးဆိးဝဲဒၣ် အကီၢ်ပယီၤဒီတဘ့ၣ်န့ၣ်လၢ အဝဲဒၣ် ကီၢ်သူလ့ၤတဘ့ၣ်န့ၣ် အတဘၣ်ဃးဒီးလၢၤဘၣ်. ဘၣ်မနုၤအဃိလဲၣ် ခွဲးက့ၤသးလံ. ခီပညီန့ၣ် မ့ၢ်အိၣ်ကီၢ်ပယီၤဘ့ၣ်နာ်က့န့ၣ် ကီၢ်သူလ့ၤန့ၣ် လီၤဆီကီၢ်သူလ့ၤခွဲးသးလံ. ဖုသုးခိၣ်ကျၢၢ်ထုးဖးဝဲလံ. အဃိန့ၣ် ရှဲရှဲလ့လ့ အတဘျးသးဒီး မ့ၢ်အီၤလဲၣ်နီတမံၤလၢၤဘၣ်. အဒိန့ၣ် နမ့ၢ်တထုးဖးဆိသးဘၣ်, နမ့ၢ်တဘိးဘၣ်ရၤဆိတၢ်သဘျ့ဘၣ်န့ၣ် နကွၢ်ထုးသးလၢကီၢ်ပယီၤတဘ့ၣ်ပူၤလီၤ. နမ့ၢ်ကဲကီၢ်သူလ့ၤ နကဲကလုာ်ဒူၣ်အိၣ်လၢကီၢ်ပယီၤတဘ့ၣ်ပူၤနာ်က့န့ၣ် မ့ၢ်အီၤလဲၣ် အဒိန့ၣ် မ့ၢ်အီၤလဲၣ် မ့ၢ်ကဲဘၣ်ဝဲဒၣ်ပယီၤပဒိၣ်ဘျီဒုန့ၣ် နအဲၣ်ဒိး လဲၤလၢ independent နီၢ်ကစၢ်တၢ်ပၢလီၤသး ဒ်သိးဖုသုးခိၣ်ကျၢၢ်ဒုးအိၣ်ထီၣ်ဝဲအံၤန့ၣ် အဝဲန့ၣ် နကဘိးဘၣ်ရၤလီၤနာ်က့န့ၣ် တမ့ၢ်တၢ်ညီလၢၤဘၣ်. အဝဲန့ၣ် နမ့ၢ်လီၢ်ကီ ဘိးဘၣ်ရၤလီၤ နအဲၣ်ဒိးထုးဖးသးန့ၣ် ကဘၣ်လဲၤဃ့ခွဲးလၢမ့ၢ်အီၤလဲၣ်အိၣ် အဒိမ့ၢ်နီၤ လၢပယီၤပဒိၣ်လၢတယံာ်ဝံၤန့ၣ် ပယီၤပဒိၣ်မ့ၢ်တဟ့ၣ်နၤဘၣ်န့ၣ် လၢတက့ၢ် နခွဲးထုးတသ့လၢၤဘၣ်. အဝဲန့ၣ်ကဲတၢ်ဘံဘူ ကီၢ်ဒိၣ်န့ၣ်မ့ၢ်နီၤ ပကတဲမ့ၢ်နီၤ. အဃိန့ၣ်ခဲခဲန့ၣ် ဂ့ၤတဘိလၢ ပစံးဘျုးဘၣ်ဖုသုးခိၣ်ကျၢၢ်နဒါနီၤ ခံထံလ့ ကီၢ်သူလ့ၤပဒိၣ်သ့ၣ်တဖၣ်ဒီး ဒုးအိၣ်ထီၣ်က့ၤတၢ်သဘျ့ ဒီးဘိးဘၣ်ရၤလီၤက့ၤ ကီၢ်သူလ့ၤ အဝဲ တၢ်သဘျ့ဝဲန့ၣ် ထုးဖးသးတဘျီဃီ လၢကီၢ်ပယီၤပူၤ ခီပညီန့ၣ် တအိၣ်ဘျးစဲသးဒီးပယီၤအတၢ်ပၢတၢ်ပြး ကီၢ်ပယီၤတဘ့ၣ်နီတမံၤလၢၤဘၣ်မ့ၢ်နီၤ ကအိၣ်လီၤဆီက့ၤတဘ့ၣ်လံ. အဃိသတးဒီး မ့ၢ်အီၤလဲၣ်မ့ၢ်ပၢတၢ်မ့ၢ်ဂ့ၤ တပၢတၢ်ဘၣ်သနာ်က့န့ၣ် အတဘၣ်ဃးလၢၤဘၣ်မ့ၢ် အဝဲန့ၣ် ကီၢ်သူလ့ၤန့ၣ် လဲၤဘျ့ဘျ့ဆှီဆှီတဘ့ၣ်လီၤ. ကန့ၣ်မ့ၢ်နီၤ အဝဲန့ၣ်သုကဘၣ်နၢ်ပၢၢ်လၢထံရူၢ်ကီၢ်သဲးပတီၢ်ဒ်န့ၣ် ယနၢ်ပၢၢ်ဒ်န့ၣ်မ့ၢ်နီၤ. အဃိမ့ၢ်တၢ်လၢအဂ့ၤလီၤ ယထံၣ် အဃိသတးဒီပုၢ်ဒီဝဲၢ်လၢလီၢ်ကီၢ်ထံသဘျ့ကီၢ်သဘျ့န့ၣ် သးဆံးသးဟးဂီၤလီၤတအိၣ်ဘၣ်နီၤ, ဘါထုကဖၣ်လၢပခိၣ်ပနၢ်အဂီၢ်, ပခိၣ်ပနၢ်နာ်က့မ့ၢ်ပှၤလၢပာ်ဒိၣ်ထူပာ်ဒိၣ်ယွၤစ့ၢ်ကီးလီၤ. အဃိန့ၣ် ပှၤလၢအသးကဆှီ ပှၤလၢအတီဒီးထံကီၢ် ပှၤလၢအတီဒီးပှၤကလုာ်န့ၣ် တၢ်ဆိၣ်ဂ့ၤဘၣ်လီၤ. ယအဲၣ်ဒိးတဲ နီၣ်ဂံၢ်စှၤမ့ၢ်ဂ့ၤ အါမ့ၢ်တၢ်ကီတၢ်ခဲတအိၣ်ဘၣ်, နီၣ်ဂံၢ်မ့ၢ်စှၤဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် အနီၣ်ဂံၢ်အါထီၣ်သ့လီၤ. အဃိန့ၣ် ယအဲၣ်ဒိးတဲတဘၣ်လိာ်ကိၢ်ဘၣ်, ခဲခဲန့ၣ် ပထံဖိကီၢ်ဖိကမျၢၢ်ဒုးလၢအဲၣ်ဒိးဒိ ID card နီၤ, ကီၢ်သူလ့ၤခိၣ်ဂီၤဒုးအိၣ်ဒီဒူၣ်ဒံး, နာ်က့န့ၣ် လၢထံလီၢ်ကီၢ်ပူၤယါသုသ့ၣ်ညါအသိးလီၤနီၤ, တနီၤနီၤဒုး ဘၣ်ဒိခိၣ်သူခိၣ်လံၤအိၣ်, တနီၤနီၤဒုးလၢကဒိပျီပျီအိၣ်, ဘၣ်ဆၣ်သနာ်က့ တၢ်ကီတၢ်ခဲအိၣ်စ့ၢ်ကီးလၢစဲး, စဲးလၢတ့တၢ်ဂီၤဒိတၢ်ဂီၤဒုးန့ၣ် အဟးဂီၤအိၣ်က့ၤ, ဒီးပှၤဘှီထီၣ်တဝံၤဒံးဘၣ် တနီၤနီၤဒုး, ခီပညီန့ၣ်အီၤဒုးန့ၣ် ခါဆူညါဒီး ကဘၣ်မၤဂ့ၤထီၣ်, စဲးနာ်က့တဘျီတခီၣ်ပှ့ၤန့ၣ် အပှ့ၤဘၣ်အိၣ်, တဘျီတခီၣ်န့ၣ် အဲၣ်ဒိးပှ့ၤလၢပှ့ၤဒိၣ်န့ၣ်, တၢ်လၢ တၢ်တိစၢၤမၤစၢၤဒီးဂံၢ်ဘါတလၢပှဲၤတဝၢ်ဒံးဘၣ်အဃိန့ၣ်ဒီးမၤယီၤ, တုၤလၢစဲးသ့ၣ်တဖၣ်န့ၣ် လၢပတီၢ်ထီပှ့ၤမ့ၢ်န့ၢ်အီၤန့ၣ် ဆိကမိၣ်န့ၣ် တလီၢ်လီၢ်တဟးဂီၤလၢၤဘၣ်မး, ခါဆူညါန့ၣ် ထံဖိကီၢ်ဖိကမျၢၢ်လၢ သးလီဒိခိၣ်ဂီၤသ့ၣ်တဖၣ်ဒုးန့ၣ် ကဒိဘၣ်တၢ်ဟီ ယအဲၣ်ဒိးတဲ အိၣ်ခိးပာ်စၢၤနီၤ, ယမ့ၢ်ဘိးဘၣ်ရၤလီၤသု okay တၢ်အိၣ်သးဂ့ၤလံနီၤ, စဲးသ့ၣ်မတၤ ဖံးတၢ်မၤတၢ် အစံးပံးလံ အဝဲပတဲလဲၣ် okay လံဘျီန့ၣ်နီၤ လၢလၢပှဲၤပှဲၤလံန့ၣ် သုစးထီၣ်ဒိ, ယအဲၣ်ဒိးတဲနီၤ ခဲခဲန့ၣ် ထံဖိကီၢ်ဖိကမျၢၢ်န့ၣ် အဲၣ်ဒိးဒိတၢ်လီၢ်ဒီဒူၣ်လီၤ, ခိၣ်ဂီၤကီၢ်သူလ့ၤခိၣ်ဂီၤန့ၣ်မးနီၤ ကဘၣ်ဒိ, မုၢ်တနံၤခဲကနံၣ်န့ၣ် ကဲဘျုးလၢသုဂီၢ်လီၤ, လၢပပှၤကလုာ်ဒီတကလုာ်ဂီၢ်စ့ၢ်ကီးလီၤနီၤ, ဒီးမ့ၢ်သးသုဆီၣ်ထွဲသုထံသုကီၢ်သုတၢ်သဘျ့လီၤ, မ့ၢ်ကီၢ်သူလ့ၤလီၤ ယအဲၣ်ဒိးတဲမးနီၤ, အဃိန့ၣ်ဒီး ခိၣ်ဂီၤ အဝဲကဘၣ်အိၣ်မးနီၤ, ခိၣ်ဂီၤမ့ၢ်အိၣ်မး ခါဆူညါဒီးနီၤ သုကဘၣ် ကဘၣ်လဲၤတဆီဆီမးနီၤ, တက့ဒီးကအိၣ်ထီၣ်နီၤ, passport ဒီးကတ့ဘၣ်နီၤ, ခီပညီနီၤ ထံဂၤကီၢ်ဂၤမ့ၢ်ပာ်ပနီၣ်နၤလီၤတံၢ်လီၤဆဲးဘၣ် ခဲခဲန့ၣ် လဲၤဆိဘၣ်ယခီၣ်သွါဖိတသွါလံမး ယအဲၣ်ဒိးတဲမးနီၤ, အဃိန့ၣ်ဒီး အဝဲ ယအဲၣ်ဒိးတဲလၢ ပကဘၣ်ဆီၣ်ထွဲသကိးနီၤ, သးဆံးသးဟးဂီၤလီၤတအိၣ်ဘၣ် ယအဲၣ်ဒိးတဲမးနီၤ, အဃိန့ၣ် ဘါထုကဖၣ်လၢခိၣ်ပနၢ်အဂီၢ်, သးဒ့ဒီလီၤတအိၣ်ဘၣ်, ပသုးခိၣ်ကျၢၢ်ကမၤန့ၢ်သုလၢအဂ့ၤကတၢၢ်လီၤ, အဃိန့ၣ်ယအဲၣ်ဒိးတဲနီၤ မ့မ့ၢ်ပှၤလၢကလဲၤပိာ်ဒုၣ်ဒါပယီၤခံဒီးလဲၤဝဲန့ၣ် မၤဘၣ်တၢ်ကျါဒၣ်ဝဲ အဲၣ်ဒိးလဲၤလၢန့ၣ်ဒီးလဲၤဝဲန့ၣ်နီၤ, မ့မ့ၢ် ဒုးပသးလီဒီး ပှၤဖီၣ်သၢစုကဝဲၤသ့ၣ်တဖၣ်ခဲလၢာ်ကိးဒူၣ်ဒဲးနီၤ, တၢ်ကရၢကရိခဲလၢာ် နာ်က့ဟဲက့ၤမၤသကိးသူၣ်ထီၣ်သကိးကီၢ်သူလ့ၤဃုဖိဖီဒီး ဆီၣ်တခူထီၣ်သကိး အဝဲဒၣ် ကီၢ်သူလ့ၤပဒိၣ်ဒီး လၢ KTLA သုးခိၣ်ကျၢၢ်သ့ၣ်ဒုးအိၣ်ထီၣ်ဝဲန့ၣ် တၢ်သဘျ့ဒုးတန့ၢ်ဘၣ် ချ့ချ့ဘၣ်ဒီး တဲဘူၣ်ဝဲလဲၣ်မ့ၢ်ဧါနီၤ, နာ်က့န့ၢ်ဒ်န့ၣ် ခဲကဲဒုးဒီး ကဘၣ်လဲၤဘၣ်စၢၤကယီတစဲးဖိနီၤ, ဘၣ်မနုၤဃိလဲၣ် ပပှၤကလုာ်ဟီဒုးတၢ်ဃူတၢ်ဖိးတအိၣ် လီၤတံၢ်လီၤဆဲးဒံးဘၣ်, တၢ်ထံၣ်တဒ်သိးဒံးဘၣ်, နာ်က့လၢတဒ်သိးဘၣ်သ့ၣ်တဖၣ်ဒီး ကၢ်သိးပတဲန့ၣ် တၢ်လဲၤအိၣ်န့ၣ်လဲၤဝဲန့ၣ်နီၤ, လၢဆၢထၢၣ်ဒူဒူကျါန့ၣ် ကလဲၤဝဲ လၢအသနၢၣ်ဒၣ်ဝဲန့ၣ် မ့ၢ်ယအဲၣ်ဒိးတဲမးနီၤ, အဃိန့ၣ်သးဟးဂီၤလီၤတအိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ် တၢ်အိၣ်သးန့ၣ်ဂ့ၤလီၤ ယအဲၣ်ဒိးတဲသုနီၤ, လၢတၢ်လၢယအဲၣ်ဒိးတဲပၠးသုအိၣ်ဒီဒူၣ်န့ၣ် လၢသုကသးခုဒိၣ်နံၤန့ၣ် ဘၣ်ဆၣ်နာ်က့ဒီး ခါတဘၣ်ဒံးဘၣ်မးနီၤ, ခါတတုၤဒံးဘၣ်အဃိန့ၣ်ဒီး ယကတဲပာ်ယထဲသုနီၤ, ယဆၢမုၢ်လၢ်သုဒွးဘၣ်လီၤ. တၢ်ကစီၣ်လၢယကလဲၤတဲအါထီၣ်တစဲးဖိ ဘၣ်ဃးလၢဖုဘီ အဂ့ၢ်တစဲးနီၤ, တမ့ၢ်လၢပတဲဆါဖုဘီဘၣ်မးနီၤ, ဖုဘီ အဂ့ၢ်အီၤဒီး ဖဲပူၤကွံာ်န့ၣ်နီၤ ပတချုးလၢ အဝဲ KTLA အဝဲဒၣ်ကီၢ်သူလ့ၤပဒိၣ် ဘိးဘၣ်ရၤလီၤတၢ်သဘျ့အီၤန့ၣ်နီၤ, တနီၤနီၤထံၣ်ဝဲဒၣ်လၢ KTLA တဒူၣ်လီၤ, အိၣ်ထီၣ်ကီၢ်သူလ့ၤနီၤ, အဝဲဒၣ်တဒူၣ်တထၢတမ့ၢ်ဘၣ်နီၤ, ပှၤကညီဖိခဲလၢာ်အဂီၢ်လီၤနီၤ, ကီၢ်သူလ့ၤနီၤ တသုခဲလၢာ်အဂီၢ်လီၤ, ပှၤဖီၣ်တၢ်စုကဝဲၤခဲလၢာ်အဂီၢ်, ထံဖိကီၢ်ဖိကမျၢၢ်ခဲလၢာ်အဂီၢ်လီၤ, ကဲထီၣ်ပှၤကညီဖိခဲလၢာ်အဂီၢ်လီၤ, တမ့ၢ်ထဲ KTLA တဒူၣ်ဘၣ်နီၤ, တနီၤထံၣ်ကမၣ်ဝဲ တဒူၣ်ဖိတထၢဖိအဂီၢ်လီၤ, အဃိန့ၣ်တမ့ၢ်ဒ်န့ၣ်ဘၣ်မးနီၤ. အဃိသတးဒီးခဲခဲန့ၣ် ဒ်သိးလၢဖဲယတဲလၢ လါထီၣ်ဝဲဒၣ် 4 သီနီၤ, အဝဲ 1 လါ 2025 န့ၣ်နီၤ, အပူၤကွံာ် တဘျုးသီလံနီၤ, တနံၤညါသီ 10 ထဲလၢ 6 သီန့ၣ် ဖဲတချုးပှၤမၤဝဲဒၣ် အဝဲဘိးဘၣ်ရၤလီၤတၢ်သဘျ့မုၢ်နံၤဒီးအခါန့ၣ်, ဖဲလါထီၣ် 4 သီတနံၤ ယတဲသုလၢ ကါအိၣ်လၢသုးက့ 4 န့ၣ် ဟးထီၣ်ဝဲဒၣ် 18 ခိၣ်မ့ၢ်ဧါ, မူၤဂ့ၤသ့ၣ်တဖၣ်ကါန့ၣ်မးနီၤ, KNLA လၢသုးက့ 4 သ့ၣ်တဖၣ်န့ၣ်မးနီၤ, ကါ 18 ခိၣ်န့ၣ် အဝဲကဲထီၣ်ဖုဘီလဲၤလီၤဖဲန့ၣ်, ဖုဘီလဲၤလီၤလၢသုးက့ 4 န့ၣ် ဖုဘီန့ၣ် ဒိးထီၣ်ဝဲဒၣ်ကါန့ၣ် ကါန့ၣ် 18 ခိၣ်ပၠးအခံ, ဖုဘီန့ၣ် ဟးဝဲဒၣ်ကါန့ၣ်မ့ၢ်ဖဲလွံၢ်ခိၣ်တခိၣ်ဧါ ယဲၢ်ခိၣ်တခိၣ်ဧါဖဲန့ၣ်လီၤ, ကါန့ၣ်လီၤဆီတကဲး, အိၣ်ဒီးခါပှဲၤမူနီၤလီၤတဲ, လဲၤလီၤဝဲဒၣ်လၢဝဲဒၣ် ကစၢၢ်ချၢလၢဘျံးတကပၤ, အဝဲန့ၣ် ဖုဘီန့ၣ်လဲၤလီၤလၢဘျံးတပၤ, ဖဲလါထီၣ် 4 သီန့ၣ်, အဝဲလဲၤလီၤလၢဘျံးလၢပလီၢ်လၢန့ၣ်တပၤန့ၣ်မးနီၤ, တၢ်လီၢ်လၢန့ၣ်တပၤန့ၣ် လဲၤတၢ်ဂ့ၢ်တၢ်ကျိၤတမ့ၢ်နီတမံၤဘၣ်, အိၣ်ဒၣ်လၢလဲၤလီၤဝဲဒၣ်လၢန့ၣ်ဒီး လၢကမၤစံးဘှါယ့, ကမၤလၢမၤလ့ ကမၤခဲ ကမၤဝဲဒၣ်ကၠီမံသွ့ တၢ်ဖံးတၢ်မၤဒ်န့ၣ်လီၤ, လဲၤလီၤကွၢ်တၢ်လၢန့ၣ်, လဲၤလီၤဖဲန့ၣ် စးကီးသီလီၤဒ်န့ၣ် ဖဲပူၤကွံာ်မဟါက ခံသီ တသီ ခံသီန့ၣ် ဖဲန့ၣ် အဝဲဟဲက့ၤထီၣ်ဝဲဒၣ်လၢပီချိဟီၣ်ကဝီၤ, ဟဲက့ၤထီၣ်လၢပီချၢဟီၣ်ကဝီၤနာ်က့ ပၢ်တမူဂ့ၤစ့ၢ်ကီးလီၤ. ကါ 18 ခိၣ်မးနီၤ, လီၤဟဲက့ၤတုၤကဒါဖဲပီချၢလီၤန့ၣ် အဝဲဘိးဘၣ်ရၤလီၤ သဝီဖိဖဲပီချၢသ့ၣ်တဖၣ်န့ၣ်လၢ ပီချၢအကျိန့ၣ်မး ထံကျိဖးဒိၣ်အံၤန့ၣ် ဖုဘီန့ၣ် ကမၤကၠီၣ်မံၤသ့ဖဲတၢ်လီၢ်ဖဲန့ၣ်, နာ်က့ ကမျၢၢ်ဒုးတတူၢ်လိာ်ဘၣ်, ထံဖိကီၢ်ဖိ ကမျၢၢ်တအဲၣ်ဘၣ်ဘၣ်မးနီၤ, ပီချၢကျိဒီတဘိ အခံန့ၣ်မ့ၢ်လဲၤ မၤကၠီၣ်မံၤသ့လီၤဒုး ထံဖိကီၢ်ဖိကမျၢၢ်သ့ၣ်တဖၣ် ဒူသဝီအိၣ်လၢတၢ်ဖီလာ်သ့ၣ်တဖၣ်ဒုးနးန့ၣ်ဧါ, နကွၢ်လၢမံၤကလ့တုၤလၢခဲထံထီၣ်သူပအီၣ်တသ့လၢၤန့ၣ်ဧါ, အဃိန့ၣ်ဖုဘီဒုးန့ၣ် တၢ်ရဲၣ်တၢ်ကျဲၤလၢကမၤဝဲဒၣ်ကၠီၣ်မံၤသ့ ဒီးကမၤလၢကခူၣ်ခဲအံၤသ့ၣ်တဖၣ် တၢ်သ့ၣ်တဖၣ်န့ၣ်မးနီၤ ကမၤစံးဘှါယ့လီၤ, ဒ်န့ၣ် စးမံမးနီၤ, ဒီးဂုာ်ကျဲးစၢး အဝဲသ့ၣ်နာ်က့ဂုာ်ကျဲးစၢးစံယိထံဖိကီၢ်ဖိကမျၢၢ်အိၣ်က့ၤ တဲနၢ်ပၢၢ်ဝဲဒၣ်ဒ်သိးလၢ အဝဲသ့ၣ်နာ်က့ကလဲၤဝဲဒၣ်လၢ ပကတဲလဲၣ် အတၢ်သဘျ့ဒၣ်ဝဲ လၢကျိၤကျါဒီး NUG ကပာ်ယၤဒီးနီၤ တၢ်န့ၣ် ကမျၢၢ်ဒုးတဲဖျါခဲလၢာ်တဲတဘူၣ်အီၤမး တဲဝဲဒၣ်လၢဖုဘီဟဲလီၤဒုးလၢကမၤဝဲဒၣ်စံးဘှါယ့လီၤမးနီၤ တဲဝဲဒၣ်ကမၤကၠီၣ်မံၤသ့ ထံဖိကီၢ်ဖိကမျၢၢ်ဒုးတတူၢ်လိာ်ဘၣ် တဲဝဲဒ်န့ၣ်လီၤမးနီၤ, ဟဲလၢပီချၢပူၤန့ၣ် ဖဲမဟါကတနံၤန့ၣ် အတၢ်က့ၤထီၣ်ဝဲဒၣ်လံ က့ၤကဒါဆူသုးက့ 4 သုးက့ 6 ဟဲက့ၤထီၣ်ဝဲဒၣ်လၢကီၢ်ဆၢတပၤလံမးနီၤ, လၢက့ၤက့ၤကဒါသုးက့ 5 ပတသ့ၣ်ညါလၢၤဘၣ် အဝဲန့ၣ်လီၤ တဲပၠးသုတနီၤနီၤဒီး အဝဲသံကွၢ်မး ဖုဘီလဲၤတုၤဖဲလဲၣ် ဖုဘီလီၤမၢ်ပ့ၤန့ၣ် ဖုဘီအလဲၤလီၤသုးက့ 4 မးနီၤ အဝဲန့ၣ်ဒုး ကမၤစံးဘှါယ့လီၤ ဒီးမူဂ့ၤသ့ၣ်တဖၣ်လဲၤလီၤဝဲနီၤ ပဒိးန့ၢ်တၢ်ကစီၣ်ဒ်န့ၣ် နာ်က့ ခါဆူညါကရဲၣ်ကျဲၤဝဲဒၣ်ဒ်လဲၣ်ဒုးဒီး ပတသ့ၣ်ညါဘၣ်မးနီၤ, ကမျၢၢ်ဒုးတဘၣ်သးဘၣ်မးနီၤ, နာ်က့ကမျၢၢ်ဒုးတဲ နာ်က့လီၤဂာ်လၢကမျၢၢ်ဒုးတြီတန့ၢ်ဘၣ် တဲဝဲဒ်န့ၣ် ကမၤဝဲလီၤမးနီၤ, အဃိန့ၣ်ဒီး ပကွၢ်ဆူၣ်မဲာ်ညါတဆီ ဘၣ်ဆၣ်သနာ်က့ 18 သီဒုးန့ၣ်လၢ ဒဝဲၢ်ဟီဒုးန့ၣ် မ့ၢ်အီၤလဲၤဟီဒုးန့ၣ် ကမၤတၢ်ဃုထၢမဲစ့ၢ်ကီးလီၤ, ကမၤတၢ်ဃုထၢမဲလၢပှၤကဘၣ်ယွ့အီၤမး မ့ၢ်အီၤလဲၤဒုးအဲၣ်ဒိးကဲ ကီၢ်ပယီၤပဒိၣ်ကီၢ်ခိၣ်နီၢ်ကီၢ်လီၤမးခဲနီၤ, အဃိန့ၣ်ဂုာ်ကျဲးစၢးဝဲတပှၢ်စ့ၢ်ကီးလီၤနီၤ, ဒီးဖိဟဲဒီးန့ၢ်နၤဖျါ, အဃိသတးဒီး ဖိတကျါဟဲလဲၤလူနၤ, မ့ၢ်တဲဒၣ်န့ၣ် ယဆၢတၢ်ကလုၢ် အဝဲန့ၣ် တဲပၠးသုတၢ်ကစီၣ်န့ၣ်ဝံၤလံနီၤ အဝဲဒၣ် အိၣ်ဒၣ်တၢ်ဂ့ၢ်တၢ်ကျိၤဒ်န့ၣ်မး ဖုဘီဒီးအရဲၣ်လဲၤလီၤသုးက့ 4 လီၤ ဖဲလါထီၣ် 4 သီ ဒီးလဲၤလီၤဆူပလီၤတၢ်ပၢလၢဘျ့း လၢဟဲက့ၤထီၣ်ဝဲဒၣ်လၢဒဝဲၢ် ဟဲက့ၤထီၣ်ဝဲဒၣ်ဆူပီချိတၢ်လီၢ်တၢ်ကျဲ လၢပီချိသဝီန့ၣ် ဘျီဒုန့ၣ် လၢကမၤဝဲဒၣ် ကၠီၣ်မံၤသွ့ စံးဘှါယ့လီၤ တဲဝဲဒ်န့ၣ်မး ကမျၢၢ်ဒုးတတူၢ်လိာ်ဘၣ် ဘၣ်ဆၣ်နာ်က့ ဖျါလၢကဟဲလီၤမၤဝဲလီၤမးနီၤ တဲဝဲဒ်န့ၣ် နာ်က့ဒီး မ့ၢ်ကဟဲ ကလဲၤဒံး ကဟဲဒံးတဲတဘၣ်မးနီၤ ဝဲန့ၣ်နီၤ ခဲက့ၤထီၣ်ဝဲဒၣ်လံတဲဝဲနီၤ OK ဝဲအံၤဒီးန့ၣ်လံာ်ပရၢဖိတဘ့ၣ်ကဖးပၠးသုနီၤ တၢ်စံးဘျုးစံးဖှိၣ်မးနီၤ လၢဝဲဒၣ် GOK နီၤ ကီၢ်သူလ့ၤပဒိၣ် KTLA တကပၤမးနီၤ ကွဲးဝဲဒၣ်လၢ ယမ့ၢ်တဲလၢ KTLA န့ၣ် တမ့ၢ်လၢ အဝဲ KTLA တဒိၣ်မးနီၤ တၢ် KTLA န့ၣ် ကီၢ်သူလ့ၤသုးမုၢ်ဒိၣ်မးနီၤ KTLA န့ၣ် ကီၢ်သူလ့ၤ army ဧါနီၤ ဘၣ်ဆၣ်နာ်က့ ကဲဝဲဒၣ်လၢ GOK န့ၣ် ကီၢ်သူလ့ၤပဒိၣ်လီၤမးနီၤ ပှၤအါဂၤ ကီၢ်သူလ့ၤဖိလံၤအပဒိၣ်လီၤမးနီၤ ပကတဲဒ်န့ၣ်မးနီၤ မ့မ့ၢ်တခီသုကဆိကမိၣ်တက့ၢ်တခီဒ်န့ၣ် အဃိန့ၣ် government of ကီၢ်သူလ့ၤနီၤ ကီၢ်သူလ့ၤပဒိၣ်ကိတိာ်ဝဲဒၣ်လံာ်တၢ်ကတိၤစံးဘျုးစံးဖှိၣ်အံၤနီၤ ယကဖးဖျါန့ၢ်က့ၤဖဲနီၤ ဆူကီၢ်သူလ့ၤအဝဲဒၣ်ထံဖိကီၢ်ဖိကမျၢၢ်ခဲလၢာ်နီၤ ကီၢ်ပူၤ ကီၢ်ဆၢကီၢ်ချၢတဲဝဲနီၤ ပှဲၤဒီး တၢ်ပာ်ကဲတၢ်စံးဘျုးဘၣ်က့ၤသုအါ January 5 သီ အခီပညီန့ၣ် အဝဲတလါဘၣ် 5 သီမးနီၤ အဝဲလါထီၣ်တလါန့ၣ်နီၤ January 5 သီ 2026 နံၣ် ဒ်ပဘိးဘၣ်သ့ၣ်ညါရၤလီၤတ့ၢ်အသိးနီၤ လၢတၢ်မၤလၢထီၣ်ပှဲၤထီၣ်က့ၤ ပပှၤကလုာ်အတၢ်မိၣ်န့ၢ်သးလီ အတၢ်ဘိးဘၣ်ရၤလီၤတ့ၢ်တၢ်သဘျ့အမုၢ်နံၤဖဲ January 5 သီ 1948 နံၣ်လၢ တၢ်မၤဖျါထီၣ်က့ၤအဂီၢ် သုမၤသကိးခီဖျိ ပာ်ဖှိၣ်ထီၣ်လိာ်သုသးတနီၤ တၢ်ကတိၤဟ့ၣ်ဂံၢ်ဟ့ၣ်ဘါတနီၤ ဘျီန့ၣ် ဒုၣ်တၢ်အီၣ်ဒီးဘါထုကဖၣ်တနီၤအဃိ ပူၤဖျဲးဒီး တၢ်ဘၣ်ယိၣ်ခဲလၢာ်အမဲာ်ညါ ကီၢ်သူလ့ၤထံကီၢ်နီၤ အိၣ်ဖျါထီၣ်ဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီဘ့ၣ်အမဲာ်ညါ အမဲာ်ညါလံန့ၣ်လီၤ. စံးဘျုးဘၣ်က့ၤသုကိးဂၤဒဲးလၢ တၢ်မၤသကိးတဘျီအံၤ အိၣ်ဒီးတၢ်မၤနၢၤ တပတီၢ်လၢ ပကခါထီၣ်ပခီၣ်ဆူညါအိၣ်ဒီး တၢ်ခွဲးတၢ်ယာ်သ့လံအဃိန့ၣ်လီၤ. မ်ယွၤဆိၣ်ဂ့ၤ ပတၢ်ဃူတၢ်ဖိး တုၤလၢတၢ်မၤနၢၤအလၢအပှဲၤတက့ၢ်နီၤ. ကီၢ်သူလ့ၤပဒိၣ်ကိတိာ်ဝဲဒၣ် အဃိန့ၣ် အဝဲဒၣ်မ့ၢ်ဒၣ်လံာ်ပရၢတဘ့ၣ်လၢကီၢ်သူလ့ၤပဒိၣ်စံးဘျုးဘၣ်က့ၤ ထံဖိကီၢ်ဖိကမျၢၢ်နီၤ သုးမုၢ်သံၣ်ဘိသ့ၣ်တဖၣ်ခဲလၢာ် ခီဖျိလၢပဘိးဘၣ်ရၤတၢ်သဘျ့မုၢ်နံၤ ဒ်သိးလၢ အပူၤကွံာ် January 5 သီ 1948 ဖံဖုလၢပျၢၤမၤတ့ၢ်ဝဲ လၢအပူၤကွံာ်မ့ၢ်နီၤ ဖံဖုလၢပျၢၤသ့ၣ်ပတဲသ့လီၤ တၢ်နံၣ် 70 ဘျဲၣ်လံ. အဃိန့ၣ်သတးဒီးအဝဲဒၣ် ခဲခဲအံၤဒီး တုၤဃီၤလၢ January 5 သီ 2026 နီၤ အဝဲန့ၣ် သုဆီၣ်ထွဲသကိး သုဒုးတနီၤဒုးတၢ်အီၣ် တနီၤဒီးသုဘါထုကဖၣ် တနီၤသုဟ့ၣ်ဂံၢ်ဘါဒီးသုမၤလၤကပီၤ ဃူဃူဖိးဖိး အဃိန့ၣ်ဒီး တနီၤပာ်ဖှိၣ်သး အဃိန့ၣ်ဒီးသုမၤလၢအဂ့ၤကတၢၢ်အဃိန့ၣ် ကီၢ်သူလ့ၤပဒိၣ်စံးဘျုးဘၣ်က့ၤသုခဲလၢာ်လီၤ. ဒီးအိၣ်ဒံးခါဆူညါ အဝဲလၢကမၤသကိးဒံးအါန့ၢ်လီၤ. ဘၣ်မနုၤခဲန့ၣ် ကဲဒၣ်ခီၣ်ခါဖိလၢကျဲဟိထီၣ် တဆူလံမ့ၢ်နီၤ လၢပကသူၣ်ထီၣ်ကီၢ်သူလ့ၤတၢ်သဘျ့အဂီၢ်န့ၣ်နီၤ မ့ၢ်ဒၣ်တၢ်ခွဲးတၢ်ယာ်န့ၢ်လံ အဃိန့ၣ်ဒီး ပကစးမၤသကိးဆူညါဃူဃူနီၤ ယအဲၣ်ဒိးတဲဒ်န့ၣ်မ့ၢ်နီၤ. အဃိန့ၣ် ပှၤလၢအတအဲၣ်ဒိးဆီၣ်ထွဲဘၣ်သ့ၣ်တဖၣ်ဒီး အိၣ်လၢအကျိၤအကျဲန့ၣ် မၤလၢသုတၢ်မၤ ယအဲၣ်ဒိးတဲနီၤ တလိၣ်လၢဂုာ်ကျဲးစၢးဖျဲးလိာ်သး တဲအါတဲပိၢ်လိာ်သးလၢၤတဂ့ၤ ယအဲၣ်ဒိးတဲနီၤ. အဝဲကီၢ်သူလ့ၤပဒိၣ်တၢ်လဲၤကျဲကလဲၤဝဲလၢပှၤကလုာ်အဂီၢ်လၢတၢ်သဘျ့ သူၣ်ထီၣ်ထံကီၢ်တၢ်သဘျ့မုာ်မုာ်ခုၣ်ခုၣ်န့ၣ် မ့ၢ်ဧါနီၤ. အဃိသတးဒီး ပမ့ၢ်ကွၢ်လၢပှၤအါဒံအါဂၤတနီၤနီၤဒီး ပာ်ဖျါထီၣ်သးထံၣ်အိၣ်ကလုာ်ကလုာ်နီၤနီၤ. ပကထံၣ်လၢကၠီဖါဆံးအိၣ်ဂၤန့ၣ်နီၤ တနံၤညါနာ်က့ KIC interview အီၤ အပူၤကွံာ်ဒ်ပထံၣ်ဘၣ်စ့ၢ်ကီး အဝဲ ဒ့တနၢ်ဒီး မၤထါသးဝံၣ်တၢ်စ့ၢ်ကီး အဝဲမ့ၢ်ပှၤလၢပာ်ဖျါထီၣ်ပှၤကညီတၢ်ဆဲးတၢ်လၤကနၤလီၤ. ပှၤယိၤကီၢ်ကီၢ်ကၠီၣ်တဲၣ်န့ၣ်မ့ၢ်နီၤ သရၣ်ဖါဆံးဧါန့ၣ် ဘၣ်ဆၣ်နာ်က့ KIC brainwash န့ၢ်ဧါ မ့တမ့ၢ်တခီ အကစၢ်တၢ်ဆိကမိၣ်ဒ်လဲၣ် ဟီဒုးပတသ့ၣ်ညါက့ၤဘၣ်န့ၣ် တၢ်တဂၤတၢ်ထံၣ်မ့ၢ်နီၤ အဝဲပာ်ဖျါထီၣ်ဝဲဒုး ဖျါလီၤဂာ်ဒ်သိးလၢ အတအဲၣ်ဒိးဆီၣ်ထွဲဝဲဒၣ်ကီၢ်သူလ့ၤတၢ်လဲၤကျဲအံၤလိၤလိၤဘၣ်မ့ၢ်နီၤ တထံၣ်ဃုာ်အီၤမ့ၢ် ခီပညီနီၤ အဝဲသုမ့ၢ်ကနၣ်လၢ KIC interview အီၤန့ၣ်နီၤ န့ၣ်ဘၣ်နီတမံၤအီၤမ့ၢ် တၢ်ဝဲန့ၣ်မ့ၢ်ပှၤလၢကီၢ်ကၠီၣ်တဲၣ်တပၤဒီး ဘၣ်သ့ၣ်သ့ၣ်ဒီး အဝဲတဃုသ့ၣ်ညါဝဲဒၣ်တၢ်စံၣ်စိၤတဲစိၤလၢ ပဝဲဒၣ်ကီၢ်သူလ့ၤဖိတပၤ အဂ့ၢ်အကျိၤလီၤတံၢ်လီၤဆဲးဝဲဒီး အဝဲထံၣ်ဝဲဒ်န့ၣ်ဒီး အဝဲအဘူးကတၢၢ်ဒီး အဝဲထံၣ်အါလၢ KNU တကပၤဒီးနီၤ အဃိန့ၣ်ဒီး အဝဲဘၣ်သ့ၣ်သ့ၣ်အကဆိကမိၣ်ဝဲလၢ KNU တပၤအါစဲးဖိမ့ၢ်နီၤ အသးကစၢၢ်ဆၢအါ လၢကီၢ်သူလ့ၤ တၢ်အိးထီၣ် ထံသဘျ့ကီၢ်သဘျ့ဘိးဘၣ်ရၤလီၤအီၤဒ်န့ၣ် တၢ်စံၣ်စိၤတဲစိၤအီၤမ့ၢ်န့ၣ် အဝဲတသ့ၣ်ညါက့ၤဘၣ်ဘျီဒ်န့ၣ် ထံရူၢ်ကီၢ်သဲးပတီၢ်ဒ်ဒီး အဝဲတထံၣ်ကၠိခဲလၢာ်ဘၣ်မ့ၢ်နီၤ အဝဲန့ၣ်တမ့ၢ်ပပာ်ဒ့ၣ်ပာ်မးမ့ၢ်နီၤ နာ်က့အီၤဒ်ဒီး တနီၤနီၤဒ်ဒီး ကနၣ်တၢ်ဒ်ဒီးတမုာ်ဘၣ်အိၣ်စ့ၢ်ကီးလီၤ ယဆိကမိၣ်မ့ၢ်နီၤ လၢပှၤလၢတၢ်လီၢ်တၢ်သဘျ့ လဲၤလၢကီၢ်သဘျ့သ့ၣ်တဖၣ်ဒ်နီၤ နတမံၤတမံၤ ဒီပုၢ်ဒီဝဲၢ်နီၤ ပဆၢဆိဘၣ်သးခဲလၢာ်သ့နီၤ အိၣ်ဆူၣ်အိၣ်ချ့ခဲလၢာ် ကိးဒံကိးဒဲး လီၤတူၢ်လီၤဆီမ့ၢ်အိၣ်ကဒီး ပတဲအါထီၣ်ဆူညါမ့ၢ်နီၤ အဝဲန့ၣ်အဂုၤအဂၤတအိၣ်နီတမံၤဘၣ် အိၣ်ဒီးပရှဲပၠးအါထီၣ်လိာ်သးနီၤ ဘၣ်မနုၤယထံၣ်လၢ အဝဲဒၣ်ဖုသုးခိၣ်ကျၢၢ်နဒါ ဒီးပဒိၣ်ပပှၢ်သ့ၣ်တဖၣ်နီၤ ပှၤလၢအဲၣ်ဘၣ်ကီၢ်သူလ့ၤသ့ၣ်တဖၣ်ဒီး ဘိးဘၣ်ရၤလီၤအံၤနီၤ တၢ်သဘျ့မုၢ်နံၤဒီးထုးဖးသး လၢကီၢ်ပယီၤတဘ့ၣ်ပူၤဒီး သူၣ်ထီၣ်ကီၢ်သူလ့ၤလီၤလီၤဆီဆီဒ်န့ၣ် မ့ၢ်တၢ်ခွဲးတၢ်ယာ်အဂ့ၤကတၢၢ် ဖးဒိၣ်တဘိညါနီၤ အဒိမ့ၢ်တဘိးဘၣ်ရၤလီၤဆိဘၣ် မ့ၢ်အီၤလဲၣ်မ့ၢ်ကဲဘၣ်ဖုး ကီၢ်ပယီၤပဒိၣ်တဘျီဒ်န့ၣ် နကဘိးဘၣ်ရၤလီၤ နကထုး ဖးသးဒ်သိးလၢကီၢ်ပယီၤတဘ့ၣ်ပူၤဒီး နကအိၣ်ဒီးနကီၢ်လီၤဆီဆီ ဒ်သိးလၢကီၢ်သူလ့ၤတဘ့ၣ်န့ၣ် တမ့ၢ်တၢ်ညီလၢၤဘၣ်နီၤ အဝဲန့ၣ် နကဘၣ်လဲၤဃ့ခွဲးလၢမ့ၢ်အီၤလဲၣ်အိၣ်လီၤ မ့ၢ်အီၤလဲၣ်မ့ၢ်ဟ့ၣ်နၤတၢ်ပျဲဘၣ်လီၤ အဝဲန့ၣ် ဘိးဘၣ်ရၤလီၤ တၢ်သဘျ့ကသ့နီၤ ခဲခဲန့ၣ် မ့ၢ်အီၤလဲၣ်နာ်က့ အဲၣ်ဒိးဂုာ်ထီၣ်ဝဲဒၣ် ကီၢ်ပဒိၣ်ယဲလီၤ အဃိန့ၣ်ဒီး အတမ့ၢ်လၢပှၤပာ်ပနီၣ်လီၤတံၢ်လီၤဆဲး အခိၣ်ဒီဖျၢၣ်ပာ်ပနီၣ်ဒံးဘၣ်အဃိန့ၣ်ဒီး ဖုသုးခိၣ်ကျၢၢ်နဒါ ဘိးဘၣ်ရၤလီၤတၢ်သဘျ့ဝဲန့ၣ် တဘၣ်ဃးဒီးအီၤလၢၤဘၣ်န့ၣ် ရှဲရှဲလ့လ့လီၤဒၣ် မ့ၢ်အီၤလဲၣ်မ့ၢ်ကဲကီၢ်ခိၣ်နာ်က့န့ၣ် တဘၣ်ဃးဒီးဝဲဒၣ်ပကီၢ်သူလ့ၤလၢၤဘၣ်ဒၣ် ခီပညီန့ၣ် ခွဲးထွဲသး မ့ၢ်တဲခွဲးထွဲသးလံမ့ၢ်နီၤ မ့မ့ၢ်လံာ်က့တဘ့ၣ်တဖီယာ်ခံက့လံ ဂၤက့ယၤက့လီၤယဲမ့ၢ်နီၤ မ့ၢ်တဖီယာ်ဘၣ်ဖုးဘၣ် မ့ၢ်အီၤလဲၣ်မ့ၢ်ကဲဘၣ် ပှၤမ့ၢ်ပာ်ပနီၣ်မ့ၢ်အီၤလဲၣ်ဒီး နကဖီယာ်ဒီးကီလံဒၣ်နီၤ အဝဲန့ၣ် သုဘၣ်နၢ်ပၢၢ်ဒ်န့ၣ်မ့ၢ် အဃိယအဲၣ်ဒိးတဲသးစံးအလီၢ်ဒိၣ်ဘၣ်ဒီပုၢ်ဝဲၢ်နီၤ တၢ်ခဲလၢာ်လဲၤလဲၤသးလၢတၢ်ဂ့ၤလီၤ ပှၤလၢတထံၣ်ဃုာ်ဘၣ်သ့ၣ်တဖၣ်ဒီး ပတဲလီၤတၢ်ဒ်ကနၣ်တမုာ်ဘၣ်လီၤ အိၣ်ဒီးကသးပှံၢ်ထီၣ်ဝဲဒီး ကဆိၣ်တၢ်ထုသးလီၤနီၤ ပှၤလၢလီၢ်ကီထံသဘျ့ကီၢ်သဘျ့လၢတၢ်မ့ၢ်တၢ်တီ လၢအပှၤကလုာ်အဂီၢ်ဒုဒီး ကသးခုဝဲလီၤမ့ၢ်ဧါ အဝဲန့ၣ် ယအဲၣ်ဒိးတဲဒ်န့ၣ်လီၤ ယဲဒုးယတတဲတၢ်တဘၣ်စ့ၢ်ကီးဘၣ် တၢ်ထံၣ်အိၣ်ဒံးဒီးယတဲသ့ဒ်န့ၣ်လီၤမ့ၢ်နီၤ ပဆၢဆိဘၣ်သးခဲလၢာ်အိၣ်ဆူၣ်အိၣ်ချ့နီၤ ဂီၤလၢဟါလၢဂ့ၤနံၤလၢခဲလၢာ်နီၤ ခူခူဆူတၢ်မၤနၢၤနီၤ ပဆၢမုၢ်လၢ်ပပှၤကလုာ်သ့ၣ်တဖၣ်ဒီး သုးမုၢ်သံၣ်ဘိလၢအဂၤသ့ၣ်တဖၣ်ဒီး သုကကၠီၣ်မဲာ်ကၠီၣ်နၤနီၤ ဆိကမိၣ်ထံအီၤနီၤ သုမ့ၢ်လၢကီၢ်ထံသဘျ့ကီၢ်သဘျ့ဒီး ကျဲအီၤလၢသုဂီၢ်လံနီၤ ပာ်ဖှိၣ်မၤသကိး ဟဲက့ၤမၤသကိးဝဲဒၣ်ဃူဃူဖိးဖိးတက့ၢ် ကီၢ်သူလ့ၤ ဂ့ၤဆံးထၢၣ်န့ၢ်သုလံ ကီၢ်သူလ့ၤအိၣ်မူထီၣ်လံ အိၣ်ဖျဲၣ်ထီၣ် ပကတဲလၢ ပကတဲလၢညါပူၤကွံာ်ဒုး အကဆိးက့မး ခဲခဲဒုး ဂံၢ်ဘါဆူၣ်လီၤမး ဟဲက့ၤအိၣ်ဆူၣ်အိၣ်ချ့ထီၣ်လံ ယဲဒၣ်တဲမးနီၤ အဃိန့ၣ်ဒီး လိၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤလီၤနီၤ တၢ်ဃူတၢ်ဖိးတၢ်မၤသကိးလီၤ အဝဲန့ၣ်မ့ၢ်ဒၣ်တၢ်သးခုကျဲဖးဒိၣ်တဘိလီၤနီၤ ယွၤဆိၣ်ဂ့ၤသုခဲလၢာ် တၢ်ဘျုး.